နၣ်ရံၣ်ပကဟံးန့ၢ်တၢ်အဂံၢ်ဘါဖဲလံာ်စီဆှံ ထါစံးထီၣ်ပတြၢၤ 118 အဆၢဖိ 8 ဖိလီၤ. မ့ၢ်ဝဲဒၣ်လံာ်စီဆှံလၢဘၣ်တၢ်ကွဲးတ့ၢ်အီၤလၢလံာ်ပူၤဒုး လီၢ်လံၤတ့ၢ်မးလံ. ဘၣ်ဆၣ်တနံၤညါအံၤ အဝဲဟ့ၣ်ကဒီးပှၤတၢ်သ့ၣ်ညါအသီတခါ လီၤဆီဒၣ်တၢ်လၢယဂီၢ်အဃိဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသကိး ယွၤပှၤဂီၢ်မုၢ်လၢမုၢ်ဂီၤနၣ်ရံၣ်လီၤ. မ့ၢ်ဝဲဒၣ် ထါစံးထီၣ်ပတြၢၤ 118 အဆၢဖိ 8, ဒီးယနၢ်ပၢၢ်လၢ ပှၤအါဂၤရူးဝဲဒၣ်ကဘၣ်စ့ၢ်ကီးဝဲဒၣ်န့ၣ်လီၤ. တဲဝဲဒၣ်ဒ်လဲၣ်, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပှၤကညီတက့ၢ်လီၤ. မ့ၢ်စံးဒ်နံၤန့ၣ် ပကဆိကမိၣ်ဘၣ်, တၢ်သန့ၤပသးလၢပှၤကညီန့ၣ်မ့ၢ်တဂ့ၤဧါ. မုၢ်မဆါတနံၤအံၤ ပှၤကညီတဂၤလၢအအိၣ်ဒီးအစိကမီၤ အိၣ်ဒီးလီၢ်လၤ အိၣ်ဒီးတၢ်ထူးတၢ်တီၤဖးဒိၣ်တဂၤန့ၣ် နလဲၤသန့ၤကွၢ်နသးလၢအီၤ, နသးလီတၢ်မနုၤလဲၣ် မၤန့ၢ်နၤန့ၣ်, နလိၣ်ဘၣ်တၢ်မၤ မၤန့ၢ်နၤန့ၣ်, နလိၣ်ဘၣ် permit မၤန့ၢ်နၤန့ၣ်, နလိၣ်ဘၣ်ကျိၣ်စ့ မၤန့ၢ်နၤန့ၣ်, နအိၣ်တဆူၣ်တချ့ ကကျဲၤနၤကသံၣ်သရၣ်လၢအဂ့ၤကတၢၢ် မၤစၢၤနၤန့ၣ်, ဘၣ်ဆၣ်သနာ်က့ အိၣ်ဝဲဒၣ်တခါ နလဲၤသးန့ၢ်အီၤဒ်တန့ၢ်ဘၣ်. အဝဲနကဘၣ်အိၣ်ဒၣ်လၢအဖးလၢ်လီၤ. နလဲၤသးန့ၢ်အီၤတစဲးဖိဒ်န့ၣ် အဝဲကမၤနၤလၢအတဲာ်လီၤ. အဝဲကမၤနၤသပှၢ်ကတၢၢ်လီၤ. ဒီးခံခါတခါန့ၣ် တုၤမ့ၢ်အဝဲသးလီတၢ်တခါခါလၢနအိၣ်နာ်က့န့ၣ် အဝဲကမၤနၤလီၤ. အဝဲန့ၣ်န့ၣ်မ့ၢ်ဝဲဒၣ် တၢ်သန့ၤပသးလၢပှၤကညီအ sign သ့ၣ်တဖၣ် အဒိၣ်ကတၢၢ်ခံခါ ဘၣ်မနုၤအဃိပှၤကွဲးထါစံးထီၣ်ပတြၢၤ 118 အဆၢဖိ 8 အဝဲအံၤကွဲးဝဲဒၣ်လံာ်စီဆှံတဆၢဝဲအံၤလဲၣ်န့ၣ် ပကဆိကမိၣ်ကွၢ် အဝဲအနီၢ်ကစၢ်ဒၣ်ဝဲကလၢၤဘၣ်ဝဲတၢ်ခံခါအံၤဒ်လဲၣ်. တၢတမံၤ, စီၤဒၤဝံးအနီၢ်ကစၢ်ဒၣ်ဝဲ ဖဲကစၢ်ယွၤဆိၣ်ဂ့ၤအီၤဒီးမၤနၢၤစီၤကၤလံယၤဒီး ဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ် လၢဘၣ်လဲၤဒိးသန့ၤသးလၢစီၤပၤစီၤစီလူးအအိၣ် ပှၤတဂၤလၢအအိၣ်လၢပှၢ်ပူၤ ဒီးကွၢ်သိတဂၤန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢလဲၤဝဲလၢစီၤပၤဖးဒိၣ်အကပၤ, ဆိကမိၣ်ကွၢ်, တၢ်လၢတၢ်ပှဲၤဒီးခဲလၢာ်လီၤ. ဘၣ်ဆၣ်လၢတၢ်အဲၣ်ဘၣ်ပှၤကလုာ်ဒီးတၢ်အဲၣ်ဘၣ်စီၤပၤအဂီၢ် အဝဲမၤတၢ်အဂ့ၤကတၢၢ် ဒီးတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤဘၣ်အီၤတဘျီဃီန့ၣ် ယွၤပှၤဂီၢ်မုၢ်သ့ၣ်တဖၣ်တဲဝဲဒၣ်ဖဲ 1 ၡမူၤအ့လး အဆၢ 18 အဆၢဖိ 7 န့ၣ်, စီၤစီလူးမၤသံဒၣ်တၢ်လၢအကထိလီၤ. မ့မ့ၢ်စီၤဒၤဝံးမၤသံတၢ်လၢအကလၤ တဘျီဃီစီၤပၤစီၤစီလူးအသးပူၤန့ၣ် ပှၤတဂၤဒ်သးန့ၢ်ယၤလံ. ယပာ်အီၤတသ့လၢၤဘၣ်, ယကဘၣ်မၤအီၤလီၤ. တၢ်ဝဲအံၤအဝဲခံစားဘၣ်ဝဲဒၣ်, စီၤဒၤဝံးခံစားဘၣ်ဝဲဒၣ် တၢ်ဝဲအံၤ ကၠၢ်ကၠၢ်နးနးလၢကိၣ်ဒွဲၣ် ဒ်ပှၤကူၣ်ဘၣ်ကူၣ်သ့ ဒ်အမ့ၢ်စီၤပၤစီၤစီလူး စီၤပၤတဂၤအသိးန့ၣ် တၢ်လၢကမၤတၢ်တခါန့ၣ် ပှဲၤဒီး plan ကၠၢ်ကၠၢ်နးနး, ကမၤသံဝဲဒၣ်စီၤဒၤဝံးညီညီဖိကန့ၢ်အဂီၢ်န့ၣ် မၤဝဲဒ်လဲၣ်, ဟ့ၣ်ဝဲဒၣ်ဖိမုၣ်, တဘၣ်ဆိကမိၣ်လၢ ပှၤကညီဟ့ၣ်ပှၤတၢ်ဒ်ကမၤဂ့ၤပှၤတဂ့ၤ. အဖိမုၣ် နီၢ်မံကၤလး အဝဲဟ့ၣ်ဝဲဒၣ်လၢစီၤဒၤဝံး, နမ့ၢ်ဖးကွၢ်လၢ 1 ၡမူၤအ့လး အဆၢ 18 အဆၢဖိ 20 လၢ 21 န့ၣ် တဲဝဲဒၣ်, စီၤစီလူးအဖိမုၣ် နီၢ်မံကၤလးအဲၣ်စီၤဒၤဝံး, ဒီးပှၤတဲဘၣ်စီၤစီလူးဒီး တၢ်တမံၤန့ၣ်ဘၣ်အသးလီၤ. ဒီးစီၤစီလူးစံးဝဲဒၣ်, ယကဟ့ၣ်အဝဲဒၣ်လၢအီၤ ဒ်သိးအကကဲထီၣ်ပျံၤသကွီၤ ဟ့ၣ်ဝဲဒၣ်လၢတၢ်သူၣ်အိၣ်သးအိၣ်လၢအအိၣ်, မၤစၢၤယၤအဃိ, ယကဒုးကဲထီၣ်လၢယမး, ခါဆူညါယကသူအီၤလၢ ယဘီမုၢ်အတၢ်ဒိၣ်ထီၣ်အဂီၢ်, တမ့ၢ်တၢ်ဝဲန့ၣ်အဂီၢ်ဘၣ်. အဝဲဟ့ၣ်ဝဲဒၣ်အဖိမုၣ်ခီဖျိလၢကမၤသံဝဲဒၣ်စီၤဒၤဝံး ညီညီဖိအဂီၢ်လီၤ. ဘၣ်ဆၣ်ပထံၣ်ဘၣ်ဝဲဒၣ်လၢ ကစၢ်ယွၤမၤစၢၤစီၤဒၤဝံးဒီး စီၤဒၤဝံးန့ၣ် ဃ့ၢ်ထူၣ်ဖျဲးဝဲဒၣ် စီၤဒၤဝံးန့ၣ် ပထံၣ်ဘၣ်လၢဃ့ၢ်ထူၣ်ဖျဲးကွံာ်ဝဲဒၣ်လၢတၢ်လီၢ်ဝဲန့ၣ်, ဒီးပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 19 အဆၢဖိ 18 တုၤလၢ 24 န့ၣ် ပ တဖးလၢၤဘၣ်, ပမ့ၢ်တၢ်အိၣ်ဒီးပက့ၤဖးလၢဟံၣ်သ့. 1 ၡမူၤအ့လး အဆၢဒိၣ် 19 အဆၢဖိ 18 တုၤလၢ 24. ခီဖျိလၢအဃ့ၢ်ထူၣ်ဖျဲးဝဲဒၣ်လၢစီၤပၤအစုပူၤအဃိန့ၣ်, စီၤပၤန့ၣ်ကိးဒီးကလူးသ့ၣ်တဖၣ်ဒီးလူၤဃုအီၤ, သ့ၣ်ညါဝဲ စီၤဒၤဝံးဃ့ၢ်ဝဲဒၣ်ဆူစီၤၡမူၤအ့လးအအိၣ်လၢရၤမး, အခီပညီစီၤဒၤဝံးဃ့ၢ်ဝဲဒၣ်လၢကစၢ်ယွၤအအိၣ်. တဘျီဃီန့ၣ် မၢလီၤဝဲဒၣ်အကလူးတၢတဖု, ဘၣ်ဆၣ်အကလူးသ့ၣ်တဖၣ်လဲၤတုၤလၢစီၤဒၤဝံးအအိၣ်လၢကဖီၣ်ဝဲဒီးကဟဲက့ၤကိးဝဲဒီးကမၤသံဝဲဘၣ်ဆၣ်, လဲၤတုၤဝဲဒၣ်လၢစီၤဒၤဝံးအအိၣ်တဘျီဃီန့ၣ် အဝဲသ့ၣ်နာ်က့ကတိၤတၢ်လၢဝံအကျိာ်. တနံၤညါအံၤ တၢ်လီၢ်လၢကစၢ်ယွၤမၤတၢ်န့ၣ်, ပှၤတဂၤလၢအလဲၤတုၤလၢတၢ်လီၢ်ဖဲန့ၣ်န့ၣ် အတၢ်အိၣ်မူဆီတလဲသးတဘျီဃီလီၤ ပထံၣ်ဘၣ်သ့ဝဲဒၣ်လီၤ. ဒီးဃုထၢထီၣ်ဝဲဒၣ်ပှၤကလူးခံဖုတဖု, ဒ်န့ၣ်အသိးလီၤ, လဲၤလၢကမၤဟးဂီၤစီၤဒၤဝံးလီၤ. ဘၣ်ဆၣ်လဲၤဝဲတုၤလၢတၢ်လီၢ်လၢကစၢ်ယွၤသးစီဆှံမၤတၢ်အလီၢ်တဘျီဃီန့ၣ် အတၢ်အိၣ်မူန့ၣ် ဆီတလဲစ့ၢ်ကီးအသးလီၤ. ဒီးပထံၣ်ဘၣ်သၢဖုတဖုဒီးလၢခံန့ၣ် စီၤပၤအနီၢ်ကစၢ်ဒၣ်ဝဲ, စီၤပၤလၢအသးပှဲၤမးဒီးတၢ်အၢလၢကကူၣ်သံဝဲဒၣ်စီၤဒၤဝံးအံၤ တုၤအလဲၤဝဲတုၤလၢကစၢ်ယွၤအသးစီဆှံမၤတၢ်အလီၢ်တဘျီဃီန့ၣ် အတၢ်အိၣ်မူဆီတလဲသး, သးတဖျၢၣ်လၢအကမၤသံစီၤဒၤဝံးန့ၣ် တအိၣ်လၢၤဘၣ်ဒီး, သးတဖျၢၣ်န့ၣ် မၤသကိးတၢ်ဒီးစီၤဒၤဝံးလၢကစၢ်ယွၤအပူၤ ပထံၣ်ဘၣ်ဝဲဒၣ်. ဒီပုၢ်ဝဲၢ်တနံၤညါအံၤ, နလဲၤတုၤလၢယွၤအသးစီဆှံမၤတၢ်အလီၢ်အပူၤသပှၢ်ကတၢၢ်လံဧါ. နလဲၤမ့ၢ်တုၤတၢ်လီၢ်ဖဲန့ၣ်န့ၣ် နသးန့ၣ်အလီၢ်လံၤသ့ၣ်တဖၣ် ဟးမၢ်ကွံာ်ဒီး ကဲထီၣ်တၢ်အသီန့ၣ် ပနၢ်ပၢၢ်ဝဲဒၣ်သ့လီၤ. အဝဲအံၤတခါန့ၣ်မ့ၢ်ဝဲဒၣ်လၢ သန့ၤဝဲဒၣ်အသးလၢပှၤကညီစီၤဒၤဝံး, ဒီးသးန့ၢ်ဝဲဒၣ်ပှၤကညီအဃိန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲ. မ့မ့ၢ်ခံခါတခါန့ၣ်, အဝဲကဲထီၣ်စီၤပၤဝံၤအလီၢ်ခံန့ၣ် အပျဲၢ်လၢအမ့ၢ်ဝဲဒၣ် ဘၤတၡ့ဘါအဝၤ လၢအမ့ၢ်ဝဲဒၣ်သုးခိၣ်အိၣ်ဝဲဒၣ်တဂၤ, သုးခိၣ်ဝဲန့ၣ်န့ၣ် သန့ၤသးလၢစီၤဒၤဝံး, မၤတၢ်အဂ့ၤကတၢၢ်လၢစီၤဒၤဝံး, ဒီးတီဝဲလၢစီၤဒၤဝံးအဖီခိၣ်လီၤ. ဘၣ်ဆၣ်သနာ်က့ စီၤဒၤဝံးသးလီတၢ်လၢအအိၣ်ဒီးတခါ ထဲတခါလၢအမ့ၢ်ဝဲဒၣ်အမါလီၤ. ကူၣ်သံကွံာ်အီၤလီၤ. စီၤဒၤဝံးသဘိဘၣ်ဝဲဒၣ်တၢ်ဂ့ၢ်ဝဲအံၤ ကကနနလီၤ. ပသန့ၤပသးလၢပှၤကညီန့ၣ် ပသးန့ၢ်ဝဲဒၣ်ပှၤကမၤဝဲလီၤ. တုၤပသးလီတၢ်အိၣ်လၢအဝဲအိၣ်နာ်က့ ပှၤကမၤဝဲလီၤန့ၣ် အဝဲသဘိဘၣ်ဝဲဒၣ်ကိၢ်ဒွံကကနနအဃိန့ၣ် ကွဲးထီၣ်ဝဲဒၣ်ထါစံးထီၣ်ပတြၢၤ 11 အဆၢဖိ 6, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပှၤကညီလီၤ. ဒီပုၢ်ဝဲၢ်, တမ့ၢ်လၢတၢ်သန့ၤသးလၢပှၤကညီတဂ့ၤဘၣ်, ဂ့ၤ. ပှၤကညီလၢအလၢပှဲၤသ့ၣ်တဖၣ် နသန့ၤသးလၢနမၤန့ၢ်တၢ်ခဲလၢာ်ဒိၣ်မးတုၤဒၣ်လဲာ် နဆိကမိၣ်လၢကစၢ်ယွၤ, ဒ်သိးလၢယိၤကီၢ်န့ၣ် လၢညါခီန့ၣ် စီၤပၤန့ၣ်ဆိကမိၣ်ဒၣ်ဝဲလၢကစၢ်ယွၤလီၤ. မၤန့ၢ်တၢ်လၢအဂ့ၤကတၢၢ်လီၤ. ဂ့ၤမၤစဲဃဲးလီၤ. ဘၣ်ဆၣ်နလဲၤကၠီအီၤတန့ၢ်ဘၣ်. စီၤပၤဟးလၢကျဲမး နကွၢ်အီၤတန့ၢ်ဘၣ်, နကွၢ်ဝဲခးသံနၤလီၤ. အဃိန့ၣ် တနံၤညါအံၤအလီၢ်အိၣ်စဲဃဲးလၢ လံာ်စီဆှံတဆၢအံၤဘၣ်တၢ်ကွဲးတ့ၢ်အီၤအနံၣ်ကဘၣ်လၢ 2000 ဘျဲၣ် 3000 ဘၣ်ဆၣ်သနာ်က့န့ၣ် မ့ၢ်တၢ်အသီကိးနံၤဒဲးလၢပဂီၢ်လၢ ပတဃ့ၢ်တုၤလၢယွၤအသးစီဆှံမၤတၢ်အလီၢ်သယုၢ်ဒ် လံာ်စီဆှံဆၢအံၤကမ့ၢ် update လၢပဂီၢ်ကိးဆၢကတီၢ်ဒဲးလီၤ. ဘၣ်မနုၤလဲၣ် ပှၤကညီတဂၤန့ၣ် ဃ့ၢ်ဝဲဒၣ်ကဘၣ်တုၤဆူတၢ်လီၢ်လၢကစၢ်ယွၤမၤတၢ်အလီၢ်မး တၢ်အိၣ်မူန့ၣ် ဆီတလဲသးလီၤ. စီၤဒၤဝံးကဃ့ၢ်ဝဲဒၣ်ဆူတၢ်လီၢ်ဝဲန့ၣ်ကန့ၢ်အဂီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်မနုၤလဲၣ်, တၢတမံၤ တၢ်ကီတၢ်ခဲဖးဒိၣ်ဟဲဘၣ်အီၤ. ဒီပုၢ်ဝဲၢ်နၤယၤနာ်က့တနံၤညါအံၤ တၢ်ကီတၢ်ခဲဖးဒိၣ်သ့ၣ်တဖၣ်ဘၣ်တဘၣ်ကဘၣ်ဝဲတဂၤလၢအလီၢ်စုာ်စုာ်ကအိၣ်ဝဲဒၣ်စ့ၢ်ကီးလီၤ. အဝဲန့ၣ်တၢတမံၤ ပဒ်သိးစီၤဒၤဝံးကိးဂၤဒဲးလီၤ. ပကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဘၣ်ဆၣ်ခံမံၤတမံၤစီၤဒၤဝံး ညိကွံာ်ဝဲဒၣ်အမါလၢအထီၣ်ပှၢ်ဝဲဒၣ်တီတီဖိကဲနီၤ. အမါလၢအဖျီဘၣ်သးဖိမးကတယံာ်ဒံးဘၣ်န့ၣ် ဘၣ်ပာ်တ့ၢ်ဝဲန့ၣ် ပဝဲအဂီၢ်ပတညီစ့ၢ်ကီးဘၣ်. ဘၣ်မနုၤန့ၣ် မ့ၢ်တညိကွံာ်ဝဲမါဝဲန့ၣ် မ့ၢ်တန့ၢ်န့ၣ် ဃ့ၢ်ဝဲဆူစီၤၡမူၤအ့လးအအိၣ်တန့ၢ်. ဘၣ်ဆၣ်အဝဲအံၤလၢလံာ်စီဆှံအလီၢ်လံၤနီၤ, တမ့ၢ်ယတဲတၢ်ခဲအံၤလၢ ပဘၣ်ကီဘၣ်ခဲ ပဃ့ၢ်ဆူတၢ် ပကဘၣ်တ့ၢ်ပဖိပမါ တမ့ၢ်ဒ်န့ၣ်ဘၣ်နီၤ, တဘၣ်ဆိကမိၣ်ကမၣ်အီၤန့ၣ်နီၤ. အခဲအံၤ COVID ဆၢကတီၢ် နဃ့ၢ်ဖဲလဲၣ်နာ်က့ မတၤမးတတူၢ်လိာ်နၤဘၣ်. အဂၤတမံၤတနံၤညါအံၤ နဃ့ၢ်ကွံာ်ဒီးနဖိနမါဒီး နဃ့ၢ်ကွံာ်ဒီးနဟံၣ်ဖိဃီဖိဒီဒူၣ်လၢကစၢ်ယွၤအအိၣ်သ့ဝဲဒၣ် free လီၤ. မ့ၢ်လၢခရံာ်မၤတ့ၢ်တၢ်ထူၣ်ဖျဲးလၢနဂီၢ်လံအဃိနီၤ. ဒီး အဂၤတမံၤန့ၣ် အဝဲ ဘၣ်ညိကွံာ်စ့ၢ်ကီးဝဲဒၣ်အလၤကပီၤ, အဝဲန့ၣ်မ့ၢ်ဘၣ်တဲန့ၣ်မ့ၢ်ဝဲဒၣ်စီၤပၤအစၢၤလီၤ. အလၤကပီၤဖးဒိၣ်နာ်က့န့ၣ် ညိကွံာ်ဝဲလီၤ. ပ စံးတၢ်လၢညိကွံာ်ဝဲဒၣ်အမါမ့ၢ်တကဲ, ညိကွံာ်ဝဲဒၣ်လီၢ်လၤမ့ၢ်တကဲန့ၣ် တၢ်ကီတၢ်ခဲဘၣ်အီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ကတဲဒၣ်မး ယမ့ၢ်ဘၣ်သံကသံဃုာ်ဒီးနၤလီၤ, ယတဃ့ၢ်ဘၣ်, အန့ၣ်သိးတမ့ၢ်ကတုၤလၢကစၢ်ယွၤအအိၣ်ဘၣ်. တနံၤညါအံၤ နၤယၤအလီၢ်လၢပကဘၣ်ဆိကမိၣ်ဖးဒိၣ်, တၢ်ကီတၢ်ခဲဘၣ်ပှၤဒ်ကဒ်သိးလီၤ. ဘၣ်ဆၣ်ပကဃ့ၢ်လၢကစၢ်ယွၤအအိၣ်မ့ၢ်တၢ်စၢဃာ်မနုၤအိၣ်လဲၣ်. ပမ့ၢ်တထူၣ်ဖျဲးဒီး ပဃ့ၢ်တတုၤဒံးဘၣ်. တၢ်ဃ့ၢ် ပကမၤလိတၢ်ဃ့ၢ် ဒ်လံာ်စီဆှံပာ်ဖျါဝဲဒၣ် ဖိ ပှၤကဲဒိၣ်တဂၤဒီးအဖိခံဂၤမ့ၢ်နီၤ, ဖိသဒါအါတက့ၢ်ပသ့ၣ်ညါအဂ့ၢ်လီၤ. ဖိသဒါကဟဲက့ၤဆူအပၢ်အိၣ်အဂီၢ်န့ၣ် တၢ်တမံၤန့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲဖးဒိၣ်, ဒီးခံမံၤတမံၤန့ၣ် ပှၤလၢအမၤစၢၤအီၤတအိၣ်လၢၤလၢအကပၤနီတဂၤလၢၤဘၣ်. ဒီးသၢမံၤတမံၤန့ၣ် အဝဲသ့ၣ်နီၣ်ထီၣ်ဝဲဒၣ်အပၢ်သပှၢ်ကတၢၢ်လီၤ. ဒီးလွံၢ်မံၤတမံၤ အဝဲပီၢ်ယၢ်လီၤက့ၤအသး, ဒီးယဲၢ်မံၤတမံၤ ပာ်တ့ၢ်ကွံာ်ဝဲဒၣ်တၢ်မၤအလီၢ်လံၤလၢအမၤဝဲတၢ်လီၢ်အလီၢ်လံၤလၢအအိၣ်ဝဲ, ဒီးဃုမံၤတမံၤ ဟဲက့ၤဆူအပၢ်အအိၣ်, ဒီးလီၤဆီဒၣ်တၢ်နွံမံၤတမံၤန့ၣ် တလဲၤက့ၤဝဲလၢတၢ်လီၢ်ဝဲန့ၣ် နီတဘျီလၢၤဘၣ်. ပတထံၣ်ဘၣ်ဖိသဒါလဲၤက့ၤလၢတၢ်လီၢ်ဝဲန့ၣ်လၢၤဘၣ်. ပတနၢ်ဟူကစီၣ်ဒ်န့ၣ်လၢၤဘၣ်. အဃိတၢ်လၢကစၢ်ယွၤကလုၢ်ကထါန့ၣ် မ့ၢ်တၢ်အသီလၢပဂီၢ်ကိးနံၤဒဲးလီၤ. တနံၤညါအံၤ ပကဟံးန့ၢ်တၢ်ဂံၢ်တၢ်ဘါဖးဒိၣ်ဝဲအံၤတခါလၢ ပဃ့ၢ်တုၤလံဧါ, ပကဃ့ၢ်အဂီၢ်တၢ်စၢဃာ်သ့ၣ်တဖၣ်မနုၤအိၣ်လဲၣ်. ကစၢ်မၤထူၣ်ဖျဲးန့ၢ်ပှၤဝံၤလံ မ့ၢ်ပဃ့ၢ်တုၤလံဧါ, ပဃ့ၢ်ဃုာ်ဒီးဖံးဖိဃီဖိကိးဂၤဒဲးသ့လီၤ. တနံၤညါအံၤ free လီၤ, free လီၤနီၤ. ကစၢ်ယွၤအကလုၢ်ကထါန့ၣ် အိၣ်စ့ၢ်ကီးဝဲဒၣ်လၢအပိုင်းပိုင်းဒီးအဆၢကတီၢ်, နဘၣ်ဃ့ၢ်အခါဒီးနကဘၣ်ဃ့ၢ်လီၤ. စီၤဒၤဝံး ဖဲအကွဲးဝဲထါစံးထီၣ်ပတြၢၤ 118 အခါဒီး အဝဲဃ့ၢ်ဝဲ, ဘၣ်ဆၣ်လၢထါစံးထီၣ်ပတြၢၤ 11 အခါဒီး အဝဲတဃ့ၢ်ဘၣ်, ပှၤမၢအဃ့ၢ်တဃ့ၢ်ဝဲဘၣ်. ဘၣ်အိၣ်ဝဲအခါနာ်က့အိၣ်ဝဲလီၤ. ဘၣ်ကတိၤတၢ်အခါဘၣ်ကတိၤဝဲလီၤ, ဘၣ်တကတိၤတၢ်အခါနာ်က့တကတိၤဝဲဘၣ်. အခီပညီယွၤသးစီဆှံဒီးပှၤန့ၣ် အဆဲးအသွဲၣ်ကဘၣ်အိၣ်ဝဲဒၣ်ထီဘိလီၤ. တၢ်လၢပမၤအီၤတမံၤလၢ်လၢ်န့ၣ် ကဘၣ်မ့ၢ်ဝဲဒၣ်တၢ်ဟဲလၢသးစီဆှံလီၤ. သုတမ့ၢ်လၢပတၢ်ကူၣ်တဂ့ၤ. မ့မ့ၢ်လၢပတၢ်ကူၣ်ဒ်န့ၣ် တၢ်သ့ၣ်တဖၣ်အံၤန့ၣ် ကလဲၤဒၣ်အံၤလီၤ ပှၤကညီအတၢ်လဲၤလီၤ. ကကမၣ်ဝဲဒၣ်တဘိယူၢ်ဃီလီၤ. အဃိသတးဒီး တၢ်ဃ့ၢ်အခီပညီန့ၣ်မ့ၢ်ဝဲဒၣ် တၢ်ညိကွံာ်တၢ်သးကွံခဲလၢာ်လၢဟီၣ်ခိၣ်လီၤ. တမ့ၢ်လၢပကအိၣ်ဖဲဒီးပကဟးထီၣ်ဃ့ၢ်ဆူတၢ်လီၢ်အဂၤဘၣ်. တၢ်ဃ့ၢ်စံးတၢ်န့ၣ် ပကညိကွံာ်တၢ်လၢပသးကွံအီၤသ့ၣ်တဖၣ်, ပကပာ်တ့ၢ်ကွံာ်ဘၣ်စၢၤအီၤဒီး ပကလဲၤသုးဘူးကီၢ်ပသးဆူကစၢ်ယွၤအအိၣ်. တၢ်သန့ၤအခီပညီန့ၣ် တၢ်အးလီၤပသး တၢ်လုၢ်လီၤပသးလၢကစၢ်ယွၤဒီး ပတမၤက့ၤဒီးတၢ်ဒဲးဘးလၢၤဘၣ်. အခီပညီ ယသံလံ, အခဲအံၤတၢ်လၢယမူဝဲအံၤန့ၣ် မ့ၢ်ဒၣ်ယွၤလီၤ. တၢ်ဃ့ၢ်အိၣ်ဝဲဒၣ်ခံမံၤ, စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် တၢ်တမံၤန့ၣ်ဃ့ၢ်ဝဲဒၣ်န့ၣ် တမ့ၢ်လၢအမၤကမၣ်တၢ်အဃိဘၣ်. ဘၣ်ဆၣ်ခံမံၤတမံၤဃ့ၢ်ဝဲလၢကစၢ်ယွၤအအိၣ်န့ၣ် လၢအမၤကမၣ် အသုးခိၣ်အမါအဃိ, တၢ်ဃ့ၢ်ဝဲဒၣ်ခံမံၤ, တၢ်တမံၤန့ၣ် မၤတၢ်အဂ့ၤကတၢၢ်အဃိဃ့ၢ်ဝဲအဃိန့ၣ် အတၢ်ဟ့ၣ်ကၣ်သ့ၣ်တဖၣ်တအိၣ်ဘၣ်. ခံမံၤတမံၤန့ၣ် မၤကမၣ်တၢ်အဃိဃ့ၢ်ဝဲဒ်ကဘၣ်ဟ့ၣ်ကၣ်က့ၤဝဲဒၣ်အဖိခွါ, သးလီဝဲဘၣ်ဆၣ်တန့ၢ်လၢၤဘၣ်, ကစၢ်ယွၤတပာ်န့ၢ်ဘၣ်. အဃိတနံၤညါအံၤဒီပုၢ်ဝဲၢ် ပဃ့ၢ်သ့ ပဃ့ၢ်သ့လၢပှၤမၤဝၤအဃိမ့ၢ်ဂ့ၤ, ပဃ့ၢ်သ့လၢပမၤကမၣ်တၢ်အဃိမ့ၢ်ဂ့ၤ, တလိၣ်ဘၣ်. တၢ်ဟ့ၣ်ကၣ်ဖိဒ်ကဘၣ်အိၣ် ကအိၣ်ဒၣ်ထဲတၢ်ဘၣ်ကစၢ်ယွၤအသးဖိတစဲးတမှဲာ်လီၤ. အလီၢ်အိၣ်ဒၣ်လၢပဃ့ၢ်လီၤ. တနံၤညါအံၤတၢ်လၢယအဲၣ်ဒိးဟ့ၣ်ဂံၢ်ဘါဒိၣ်ကတၢၢ်န့ၣ် မ့ၢ်ပလဲၤတုၤလၢယွၤသးစီဆှံမၤတၢ်အလီၢ်သပှၢ်ကတၢၢ်လံဧါ. ပမ့ၢ်လဲၤတုၤဖဲန့ၣ် ပဃ့ၢ်အီၤမုၢ်တုၤဖဲန့ၣ်န့ၣ် ဘၣ်လံ စိတ်ချလံ, မ်ပကဃ့ၢ်သကိးကိးဂၤဒဲးတက့ၢ်.